အစီစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး. ဒီးလိၣ်ဘၣ်တၢ်လီၢ်လၢ်နီၤ. အဝဲဒၣ် တနံၤညါအံၤန့ၣ် မ့ၢ်မုၢ်နံၤ မုၢ်ဒိၣ်ပှ့ၤဒိၣ်န့ၣ် ပတဲသ့မးနီၤ. ဒီးယစံးဘၣ်စ့ၢ်ကီးဝဲဒၣ် ပကျဲးစၢးကရၢနဲၣ်ရွဲၣ်လၢဟ့ၣ်လီၤယၤတၢ်ဆၢကတီၢ်တၢ်ခွဲးတၢ်ယာ် လၢကဘၣ်စံးကတိၤကစၢ်ကလုၢ်ကထါ ဟ့ၣ်ဂံၢ်ဟ့ၣ်ဘါဖိသၣ်သ့ၣ်တဖၣ်မးနီၤ. မ့မ့ၢ်လၢယနီၢ်ကစၢ်ဒၣ်ဝဲန့ၣ် ယထံၣ်လိာ်သးလၢယ qualification တအိၣ်ဘၣ်. ဘၣ်မနုၤဃိလဲၣ်, မ့မ့ၢ်လၢတၢ်ကတိၤတဲနါစိၤန့ၣ် ယတဲဘၣ်. ဘၣ်ဆၣ်သနာ်က့ မ့မ့ၢ်လၢတၢ်ကတိၤအိၣ်ဒီးခီပညီဟီဒုန့ၣ် ယမ့ၢ်တဲဒၣ်န့ၣ် အဝဲပဒံၣ်ပသး. အဃိသတးန့ၣ် ယဃ့ဝံသးစူၤဘၣ် မိၢ်ပၢ်သရၣ်သမါကိးဒံနီၢ်ဂၤဒဲး လၢကကွၢ်ကပၤကဆိးယတၢ်ဂ့ၢ်စံးဘၣ်စၢ်န့ၣ်လီၤ. ဒီးတနံၤညါအံၤ ဒ်အမ့ၢ်ဖိသၣ်မုၢ်နံၤအသိးန့ၣ် အဝဲ တုၤထံၣ်ဘၣ်တၢ်ရ့လိာ်, တုၤထံၣ်ဘၣ်ယမံၤလၢတၢ်ရ့လိာ်ပူၤလီၤဒုန့ၣ် ယစးထီၣ်ဃုသ့ၣ်ညါအါထီၣ်ဝဲဒၣ်ဖိသၣ်မုၢ်နံၤကဲထီၣ်အဂ့ၢ်, ဘျီဒု ယစးထီၣ်အဝဲဖးဝဲဒၣ်လံာ်တၢ်ဂ့ၢ်မိၢ်ပှၢ်သ့ၣ်တဖၣ်န့ၣ်, တၢ်ဂ့ၢ်မိၢ်ပှၢ်န့ၣ် ယဖးဝဲဒၣ်သၢဘ့ၣ်ညါ, အဝဲ ယကဲကိးဘ့ၣ်ဒဲးလီၤ. ဘၣ်ဆၣ်သနာ်က့ ယဃုထၢလၢယကဲဒိၣ်ကတၢၢ်တဘ့ၣ်မးနီၤ. ဒီးတၢ်လၢဖိသၣ်မုၢ်နံၤကဲထီၣ်အဂ့ၢ်န့ၣ် အဝဲတၢ်ဂ့ၢ်မိၢ်ပှၢ်တဘ့ၣ်ပာ်ဖျါထီၣ်ဝဲဒၣ်လၢ အစးထီၣ်အိၣ်ထီၣ်သးလၢကီၢ် Germany အပူၤလၢအဝဲနံၣ် 1800 ဃၣ်ဃၣ်မးနီၤ. လၢလါ August 17 သီန့ၣ် အဝဲကွဲးဒၣ်ယဲန့ၣ်. ဘၣ်ဆၣ်သနာ်က့လၢယဃုလၢ်လၢ်အါထီၣ်, ယဃုလၢ်လၢ်အါထီၣ်အဆၢကတီၢ်န့ၣ် ယထံၣ်ဝဲဒၣ် တၢ်ကွဲးနီၣ်ကွဲးဃါလီၤတံၢ်လၢ အကဲထီၣ်သးလၢကီၢ် Germany အဆိကတၢၢ်ဖဲန့ၣ် တၢ်ကွဲးနီၣ်ကွဲးဃါလီၤတံၢ်တအိၣ်ဘၣ်. ဘၣ်ဆၣ်သနာ်က့ ဖဲန့ၣ်အဆၢကတီၢ်ခါန့ၣ် ကိးဝဲဒၣ်တၢ်အိၣ်ဖှိၣ်အိၣ်ဝဲဒၣ်အမံၤတဖျၢၣ်လၢ Moravian Church န့ၣ် ဘၣ်သ့ၣ်သ့ၣ်ဝဲသ့ၣ်ကဘၣ်မ့ၢ်တၢ်အိၣ်ဖှိၣ်တဖျၢၣ်လၢ အဒုးအိၣ်ထီၣ်ဆိဝဲဒၣ်ဖိသၣ်မုၢ်နံၤဖဲကီၢ် Germany အပူၤန့ၣ်မးနီၤ. ဒီးမ့ၢ်က့ၤကွၢ်ဒၣ်က့ၤလၢအဝဲကီၢ်အမဲရကၤတၢ်စံၣ်စိၤတဲစိၤဃီဒုန့ၣ် အဝဲဒၣ်ဖဲ 1800 နံၣ်ဃၣ်ဃၣ်န့ၣ် အဝဲဒၣ်တၢ်အိၣ်ဖှိၣ်လၢကိးဝဲဒၣ်လၢ Universalist Church န့ၣ် အဝဲသ့ၣ် တၢ်အိၣ်ဖှိၣ်သရၣ်လၢအမံၤဝဲဒၣ် Reverend Charles Leonard န့ၣ် အဝဲသ့ၣ် အဝဲဒုးအိၣ်ထီၣ်ဝဲဒၣ် အဝဲဖိသၣ်မုၢ်နံၤလၢလါ June 27 တနွံ ဒီးဖဲန့ၣ်အဆၢကတီၢ်ခါန့ၣ် ခီဖျိလၢတၢ်စံၣ်စိၤတဲစိၤအပူၤန့ၣ် ခိၣ်နၢ်သ့ၣ်တဖၣ်ဆီတလဲသးဒီး အဝဲသ့ၣ်တၢ်ဘၣ်သးသ့ၣ်ဆီတလဲသးအဃိသတးန့ၣ် အဝဲတဘျီတခီၣ်န့ၣ် ဘၣ်နံၣ်နံၣ်န့ၣ် အဝဲသ့ၣ်မၤဝဲဒၣ်လၢလါ June တဂၤဂၤန့ၣ် တဲဝဲဒၣ်လၢပကမၤလၢလါ June 1 သီ လၢအဝဲတဂၤထီၣ်လၢသီတဂၤတဲပကမၤလၢလါ June 27 တနွံ အဃိသတးန့ၣ် အဝဲ တၢ်ပာ်ပနီၣ်အီၤလီၤတံၢ်တအိၣ်ဒံးဘၣ်. ဘၣ်ဆၣ်သနာ်က့ခါဆူညါဘျီဒုန့ၣ် governor အိၣ်ဝဲဒၣ်လၢ Illinois တဂၤန့ၣ် အဝဲတဲဒၣ် ပကမၤလီၤတံၢ်က့ၤ ပကမၤလၤကပီၤက့ၤဖိသၣ်မုၢ်နံၤဖဲလါ June 27 တနွံအဃိသတးန့ၣ် စးထီၣ်ဖဲန့ၣ်ကဆၢကတီၢ်ခါဒီးတုၤလၢခါန့ၣ် အဝဲဘၣ်တၢ်ကိးလၢ International Children's Day ထံကီၢ်အါဘ့ၣ်ဖိသၣ်မုၢ်နံၤန့ၣ် ဘၣ်တၢ်ပာ်ပနီၣ်က့ၤအီၤဖဲလါ June 27 တနွံန့ၣ်လီၤမးနီၤ. ဒီးမ့ၢ်က့ၤကွၢ်ဒၣ်က့ၤဖိသၣ်မုၢ်နံၤန့ၣ် ထံကီၢ်တနီၤနီၤန့ၣ် အဝဲသ့ၣ်တမၤလၤကပီၤဒၣ်လၢလါ June 27 တနွံဘၣ်. မ့မ့ၢ်က့ၤကွၢ်ဒၣ်လၢကီၢ်ကၠီၣ်တဲၣ်ပူၤန့ၣ် အဝဲသ့ၣ်မၤလၤကပီၤဒၣ်လၢ လါ January ထီၣ် 9 သီ, လၢကီၢ် India န့ၣ် အဝဲသ့ၣ်မၤလၤကပီၤဒၣ်လၢ December ထီၣ် 14 သီ ဘျီဒုတကးဒံးဘၣ်လၢ UN, United Nations လၢအဝဲသ့ၣ်တၢ်ဒီသဒၢဝဲဒၣ်ဖိသၣ် ခီဖျိလၢတၢ်မၤအၢမၤနးဖိသၣ်အိၣ်ဒၣ်လၢဟီၣ်ခိၣ်ချၢအဃိသတးန့ၣ် လၢဒ်သိးဒီးအဝဲသ့ၣ်ကဒီသဒၢဖိသၣ်အဂီၢ်န့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ် တၢ်အိၣ်ဖှိၣ်တခါကိးဝဲဒၣ်လၢ Children's Right Convention မးနီၤ. ဖဲအဝဲသ့ၣ်အိၣ်ဖှိၣ်န့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ်ဖိသၣ်တၢ်ခွဲးတၢ်ယာ် ဖဲလါ November အသီ 20 အဃိသတးန့ၣ် Universal Children's Day အီၤဒ်န့ၣ် ကဲဝဲဒၣ်လၢ November အသီ 20 မးနီၤ. International Children's Day ထံကီၢ်အါဘ့ၣ်ဖိသၣ်မုၢ်နံၤ ဒီး Universal Children's Day, Children's Rights Day န့ၣ် ကဲဝဲဒၣ်လၢ November အသီ 20 န့ၣ်လီၤ. ဒီးပမ့ၢ်က့ၤကွၢ်ဒၣ်က့ၤ ထံကီၢ်တၢ်ဘ့ၣ်ဘ့ၣ်န့ၣ် တမၤလၤကပီၤဒၣ်ထဲတသီဘၣ်, မၤလၤကပီၤဝဲဒၣ်ဒီတနွံကျၢၤအဃိသတးန့ၣ် ကိးဒၣ်လၢ Children's Week. ဒီးတၢ်စံၣ်စိၤတဲစိၤလၢဖိသၣ်မုၢ်နံၤဝဲအိၣ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် မ့ၢ်တၢ်ရ့ဒိၣ်လၢပဝဲဒၣ်ကိးဒံနီၢ်ဂၤဒဲး ပကမၤလၤကပီၤဝဲဒၣ်ဖိသၣ်သ့ၣ်တဖၣ်န့ၣ်လီၤမးနီၤ. ခီဖျိလၢအဝဲသ့ၣ်တဖၣ်န့ၣ် မ့ၢ်ဒၣ် ဒ်ပသရၣ်မုၣ်တဲဖဲမုၢ်ကၢအသိးန့ၣ် အဝဲသ့ၣ်ဒၣ် မူခိၣ်ဘီမုၢ်အဖိ, အဝဲသ့ၣ်မ့ၢ်ဒၣ်တၢ်ဆိၣ်ဂ့ၤ လုၢ်ဒိၣ်ပှ့ၤဒိၣ်လၢကစၢ်ယွၤဟ့ၣ်လီၤပှၤ လၢပပှ့ၤအီၤလၢထူလၢစ့လၢလွဲတန့ၢ်ဘၣ်အဃိန့ၣ် ကြၢးလၢပမၤလၤကပီၤန့ၣ်လီၤ. ပှၤ စံးထီၣ်ပတြၢၤ ယူဒၤ 127 ဆၢဖိ 3 စံးဘၣ်ပှၤ, ကွၢ်ကွၢ်, ပဖိပလံၤန့ၣ် မ့ၢ်တၢ်န့ၢ်သါဟဲလၢယွၤလီၤ. ဒီးပှၤဒၢလီၢ်တၤသၣ်န့ၣ် မ့ၢ်တၢ်အဘူးအလဲလီၤ. Emphasis on ကွၢ်ကွၢ်, ပဖိပလံၤန့ၣ် မ့ၢ်တၢ်န့ၢ်သါဟဲလၢယွၤလီၤ. ဒီးဒ်ကစၢ်ယွၤနာ်န့ၢ်ပှၤ ဒီးဃုထၢပှၤလီၤဆီဒၣ်တၢ်မိၢ်ပၢ်သ့ၣ်တဖၣ်မးနီၤ, ဃုထၢပှၤ ဒုးကဲထီၣ်ပှၤမိၢ်ပၢ် ဒီးဟ့ၣ်ပှၤမူဒါလၢအအိၣ်ဒီးအလုၢ်အပှ့ၤအဃိသတးန့ၣ် ပကဘၣ်ဆှၢပဖိပလံၤ လၢကျဲဧိၤကပူၤန့ၣ်လီၤ. ကတိၤဒိ အဆၢဒိၣ် 22 အဆၢဖိ 6 စံးဝဲဒၣ်, ဆှၢဖိဒံဖိသၣ်လၢကျဲဧိၤကပူၤတက့ၢ်ဒီး, တုၤအသးပှၢ်ထီၣ်ဒီးတဟးဖးဒီးအီၤဘၣ်. ဒီးဘၣ်မနုၤဃိပဘၣ်ဆှၢပဖိပလံၤလၢကျဲဧိၤကပူၤလဲၣ်မ့ၢ်နီၤ. မဟါကတနွံန့ၣ် ပသးမုၢ်သိၣ်လိပှၤလၢ တၢ်ဖံးတၢ်မၤ အဒိၣ်ကတၢၢ်လီၢ်ခိၣ်ချၢနီၣ်ဂံၢ် 1 လီၢ်ခိၣ်န့ၣ် မ့ၢ်ဝဲဒၣ် တၢ်မၤကစၢ်တၢ်ဖံးတၢ်မၤ. ယနီၢ်ကစၢ်တဂၤတၢ်ထံၣ်န့ၣ် တၢ်မၤအဒိၣ်ကတၢၢ်လီၢ်ခိၣ်ချၢခံခါတခါန့ၣ် ကမ့ၢ်ဝဲဒၣ်တၢ်ကဲမိၢ်ကဲပၢ်မ့ၢ်နီၤ. ကစၢ်ယွၤဟ့ၣ်လီၤပှၤမူဒါလုၢ်ဒိၣ်ပှ့ၤဒိၣ်လၢတၢ်ကဲမိၢ်ကဲပၢ်အဃိသတးန့ၣ် အဝဲဒၣ်ဂ့ၤလၢပကပာ်လၢပှဲၤပမူပဒါခီဖျိပတၢ်ဆှၢပဖိပလံၤဆူကျဲဧိၤကပူၤန့ၣ်လီၤ. ဒီးအဂၤတမံၤန့ၣ် ပမ့ၢ်ကွၢ်ကဒါက့ၤမုၢ်မဆါတနံၤန့ၣ် ကဲဝဲဒၣ် digital age, digital age အခီပညီဒ်န့ၣ် ဖိသၣ်န့ၣ် အဝဲ အ phone အိၣ်လၢစုပူၤကိးဂၤဒဲးနီၤ, တုၤလၢယနီၢ်ကစၢ်ဒၣ်လဲာ် ယ phone လၢယစုပူၤ. အဃိသတးန့ၣ် ခီဖျိလၢ phone အိၣ်အဃိသတးန့ၣ် they have access to social media ဒ်သိးဒီး အဝဲကွၢ် YouTube သ့, ကွၢ် Facebook သ့, ကွၢ် TikTok ဧါ Instagram ဧါ, အဝဲသ့ၣ်ကွၢ်တၢ်သ့ယဲယဲန့ၣ် ဒီးဒုးဘျီဒုးတကးဒံးဘၣ် အဝဲတၢ်ကွဲန့ၢ်လွဲန့ၢ်လၢဟီၣ်ခိၣ်ချၢန့ၣ် ကကွဲန့ၢ်လွဲန့ၢ်လၢဝဲသ့ၣ်အိၣ်ဝဲဒၣ်အဃိသတးန့ၣ် ဒ်သိးဒီးပဖိသ့ၣ်တဖၣ် အဝဲ သုတလီၤထွံလၢတၢ်ကွဲန့ၢ်လွဲန့ၢ်အသီသ့ၣ်တဖၣ်အပူၤ, ဒ်သိးဒီးအဝဲသ့ၣ်အပူၤတဂ့ၤအဂီၢ်န့ၣ် ပကဆှၢဝဲသ့ၣ်လၢကျဲဧိၤကပူၤန့ၣ်လီၤ. ဒီးအဂၤတမံၤန့ၣ် လီၤဆီဒၣ်တၢ်လၢအဝဲပကဲမိၢ်ပၢ်ကိးဒံနီၢ်ဂၤဒဲးန့ၣ် ပအဲၣ်ဒိးထံၣ်လၢပဖိသ့ၣ်တဖၣ်နီၤ ကဒိၣ်ထီၣ်ထီထီၣ်ကမၤနၢၤတၢ်အဃိသတးန့ၣ် ပမ့ၢ်ဆှၢပဖိလၢကျဲဧိၤကပူၤမးဒီး မုၢ်တနံၤန့ၣ် ကကဲထီၣ်ပှၤလၢအမၤနၢၤတၢ်လၢနီၢ်ခိဒီးနီၢ်သးခံခီယၢ်ဘးန့ၣ်လီၤ. ဒီးတၢ်ဆှၢဖိလၢကျဲဧိၤကပူၤန့ၣ် အိၣ်ဒၣ်အါဘိ, ပမ့ၢ်တဲလၢ အိၣ်ဒၣ်အါဘိနီၤ ပှၤလၢကဲမိၢ်ပၢ်သ့ၣ်တဖၣ်နၢ်ပၢၢ်ဒိၣ်န့ၢ်ယၤဒီး ယဲယတကဲမိၢ်ပၢ်ဘၣ် ယဲန့ၣ် ယတသ့ၣ်ညါဘၣ် ဘၣ်ဆၣ်သနာ်က့လၢယထီၣ် အဝဲ ယသိၣ်ဒၣ်လၢကၠိန့ၣ် ယမၤလိယ training န့ၣ် မၤလိဘၣ်ဃးအိၣ် ဘၣ်ဒီးလၢယဃုသ့ၣ်ညါအါထီၣ်ဒီး ယဖးလံာ်တၢ်ဂ့ၢ်မိၢ်ပၢ်ပူၤဒီး ယသ့ၣ်ညါဘၣ်လီၤအါထီၣ်အိၣ်မ့ၢ်နီၤ. ဒီးတၢ်ဆှၢဖိသၣ်ကျဲန့ၣ် အိၣ်ဒၣ်ဒီဒူၣ် ပဘၣ်ကဲဒိဂ့ၤတဲာ်ဘၣ်လၢအဂီၢ်သ့ၣ်အိၣ်, ပကဘၣ်ဃ့ဘါထုကဖၣ်လၢအဝဲသ့ၣ်အဂီၢ်သ့ၣ်အိၣ်, ပကဘၣ်အံးထွဲကွၢ်ထွဲဒုးကူဒုးသိးနီၤ မၤလၢပှဲၤန့ၢ်အဝဲသ့ၣ်တၢ်လိၣ်ဘၣ်အီၤဒီးအိၣ်, ဘၣ်ဆၣ်သနာ်က့တနံၤညါန့ၣ် ပကမၤလိသကိးကျဲ အဝဲသၢဘိမ့ၢ်နီၤ, ကျဲသၢဘိလၢပကဘၣ်ဆှၢပဖိပလံၤ ဒီးကျဲအတၢတဘိန့ၣ် and these are not in, like, particular order, they're just three ways that we need to guide our children, three of the many ways that we need to guide our children. So တၢတဘိလၢပကမၤလိန့ၢ်အီၤန့ၣ် ကဲဝဲဒၣ် give your time to your children မ့ၢ်နီၤ, ဟ့ၣ်တၢ်ဆၢကတီၢ်လၢ ပဖိပလံၤသ့ၣ်တဖၣ်အဂီၢ်, ဟ့ၣ်တၢ်ဆၢကတီၢ်လၢပဖိပလံၤသ့ၣ်တဖၣ်အဂီၢ်န့ၣ် မ့ၢ်တၢ်အရ့ဒိၣ်, ဘၣ်မနုၤဃိလဲၣ် မ့ၢ်ဝဲဒၣ် ပတဲလၢအကဲဒၣ်လၢကျဲလၢ အကဲဒၣ်မိၢ်ပၢ်တၢ်စုကဝဲၤတခါသ့ၣ်သ့မ့ၢ်နီၤ, အကဲဝဲဒၣ် ကျဲခူသူၣ်တဘိလၢဖိသၣ်သ့ၣ်တဖၣ်ကမၤနၢၤတၢ်အဂီၢ်မ့ၢ်နီၤ, အဝဲတၢ်ဒိအိၣ်တၢ်တခါ ဖိသၣ်တဂၤန့ၣ် အိၣ်ဒၣ်ဒီးအထိၣ်ကံၢ်ဖိတဘ့ၣ် ဖိသၣ်တဂၤအထိၣ်ကံၢ်ဖိန့ၣ် အဝဲအအဲၣ်ဝဲဒၣ်ဒိၣ်မး, တဒံကွၢ်ထီၣ်ယမဲာ်ဝဲနံၤလီၤ, အဝဲအဲၣ်အထိၣ်ကံၢ်ဖိ, အဝဲအဲၣ်အထိၣ်ကံၢ်ဖိဒိၣ်မးမ့ၢ်နီၤ, ဘၣ်ဆၣ်သနာ်က့တနံၤန့ၣ် အထိၣ်ကံၢ်ဖိန့ၣ် သံသဒၣ်ကွံာ်အီၤမ့ၢ်နီၤ လၢတၢ်သတူၢ်ကျါပူၤန့ၣ် အဃိသတးန့ၣ် အဝဲန့ၣ်အသးဘၣ်ဒိနီၤ, အဝဲသးဘၣ်ဒိ အဝဲဟီၣ်လၢအပၢ်အလိၤနီၤ, အပၢ်ဆီၣ်က့ၤအီၤတန့ၢ်လၢၤဘၣ်နီၤ, အပၢ်တဲန့ၢ်အီၤနီၤ နထိၣ်ကံၢ်ဖိသံန့ၣ် အဝဲတဘၣ်ဘၣ်ယိၣ်တဂ့ၤမ့ၢ် ပပၢ်ကပှ့ၤန့ၢ်နၤလၢအသီတဘ့ၣ်, ဒီးလၢတၢ်သူၣ်အုးသးအုးအပူၤန့ၣ်နီၤ အဝဲက့ၤကွၢ်ထီၣ်ပၢ်လီၤ အဝဲတဲန့ၢ်ပၢ်န့ၣ် ယထိၣ်ကံၢ်ဖိတဘ့ၣ်န့ၣ် အဝဲ ယအဲၣ်အီၤဒိၣ်န့ၢ်ယအဲၣ်နၤဒံး ဘၣ်မနုၤဃိလဲၣ် ယထိၣ်ကံၢ်ဖိတဘ့ၣ်န့ၣ် အဝဲလိာ်ကွဲဒီးယၤနီၤ, ဖဲယမၤယလံၤန့ၣ် အဝဲအိၣ်လၢယကပၤနီၤ, ဖဲယလဲၤတချုးယလဲၤထီၣ်ကၠိဘၣ် ယလဲၤထီၣ်ကၠိဆၢကတီၢ်ခါမ့ၢ်ဂ့ၤန့ၣ် အဝဲဆၢဂ့ၤဆၢဝါယၤလၢယလဲၤထီၣ်ဘၣ်ကၠိမုာ် ဒီးတုၤလၢယဟဲက့ၤဆၢကတီၢ်န့ၣ် အဝဲ အိၣ်ခိးသဂၢၢ်ယကျဲ ဆၢဂ့ၤဆၢဝါယၤ, ဘၣ်ဒုဒီးဝံသတးန့ၣ် အဝဲန့ၣ်လိာ်ကွဲဒီးယၤမ့ၢ်နီၤ, အဝဲတဲန့ၢ်ပၢ်ယန့ၣ် မ့မ့ၢ်လၢနၤန့ၣ် အဝဲဒၣ်န့ၣ် အဝဲနတလိာ်ကွဲဒီးယၤဘၣ်နီၤ, ယမၤလံၤနာ်က့သ့ၣ်န့ၣ် နမၤစၢၤယၤဘၣ် နတဆှၢယၤလၢကၠိယဘၣ် နတအိၣ်ခိးသဂၢၢ်ယကျဲဒီးယဟဲက့ၤလၢကၠိယဘၣ်အဃိသတးန့ၣ် ကဲထီၣ်ဝဲဒၣ် တၢ် အဝဲတၢ်လီၤသးဘၣ်ဒိလၢပၢ်တဂၤအဂီၢ်ဒီးလၢဖိတဂၤအဂီၢ်စ့ၢ်ကီးလီၤ. ဒီး ပကထံၣ်ဘၣ်တၢ်ဒိတၢ်တဲာ်တခါ အဝဲ ယဆိကမိၣ်ပှၤလၢအိၣ်လၢ Facebook account န့ၣ် ကထံၣ်ဘၣ်ဒၣ်စ့ၢ်ကီးမ့ၢ်နီၤ, အပာ်ဖျါထီၣ်ဝဲဒၣ် ဖိခွါတဂၤဒီးပၢ်တဂၤမ့ၢ်နီၤ, ဖိခွါတဂၤလၢအနီၢ်ဆံးခါအဆၢကတီၢ်န့ၣ် အဝဲစွဲတၢ်ဂီၤမ့ၢ်ဂ့ၤ, ကွဲးလံာ်ကွဲးလဲၢ်မ့ၢ်ဂ့ၤ, တံၤထီၣ်တၢ်လၢကၠိမ့ၢ်ဂ့ၤန့ၣ် အဝဲဟဲက့ၤပျးအပၢ်မ့ၢ်ဧါ, အဝဲဟဲက့ၤပျးအပၢ်သနာ်က့ အဝဲ အပၢ်န့ၣ် အကွၢ်တၢ်တချုးလီၤမ့ၢ်နီၤ, ပၢ်တဲအီၤ ကကွၢ်လၢခံ ခံမး, ခဲခါန့ၣ် ပပၢ်ဘၣ် ပပၢ်ဘၣ်ဖံးတၢ်မၤတၢ် ဘၣ်မၤမနုၤလဲၣ်, အပၢ်ကွၢ်တၢ်တချုးဘၣ်ဒီး ကစၢ်န့ၣ် အစဲးလီၤမဲာ်လီၤဒ်န့ၣ် အသးဘၣ်ဒိလီၤမ့ၢ်နီၤ. ပှၤတုၤလီၤလၢအဒိၣ်ထီၣ်တစုဒီး လၢအသးစၢ်ထီၣ်ဆၢကတီၢ်ခါနီၤ ဖဲအဝဲမၤနၢၤတၢ်လၢကၠိမ့ၢ်ဂ့ၤ မၤန့ၢ်ခိၣ်ဖးမ့ၢ်ဂ့ၤ, အပၢ်န့ၣ် တၢ်ဆၢကတီၢ်တအိၣ်လၢကလဲၤသူၣ်ဖှံသးညီဒီးအဖိခွါဘၣ်. တၢ်ဆၢကတီၢ်တအိၣ်လၢကလဲၤသူၣ်ဖှံသးညီဒီးအဖိခွါဘၣ်အဘျီန့ၣ် ဖိသၣ်စ့ၢ်ကီးန့ၣ် အဝဲသူၣ်တမုာ်သးတမုာ်စ့ၢ်ကီးဘၣ်မ့ၢ်နီၤ. ဒီးတုၤလၢအဝဲအဖိခွါတဂၤန့ၣ် နီၢ်ဒိၣ်ထီၣ်ဒိၣ်တုာ်ခိၣ်ပှဲၤအိၣ်ဒီးကစၢ်တၢ်ဖံးတၢ်မၤ အဆၢကတီၢ်ဘၣ်ဒ်န့ၣ် အပၢ်န့ၣ် အသးပှၢ်ထီၣ်လံလီၤ. အသးပှၢ်ထီၣ်လံ ဘျီန့ၣ် အပၢ်န့ၣ်ကိး phone လၢအိၣ်မ့ၢ်နီၤ. အပၢ်န့ၣ်ကိး phone အိၣ်လၢအပၢ်အဲၣ်ဒိးဟံးန့ၢ်တၢ်ဆၢကတီၢ်ဒီးတစဲးဖိလီၤန့ၣ် အဝဲက့ၤတဲဒၣ်ယပၢ်လၢ ယတချုးဘၣ်မ့ၢ်နီၤ, ယတၢ်ဆၢကတီၢ်တအိၣ်ဘၣ်. အဃိသတးန့ၣ် အဝဲ ပဟ့ၣ်ပဖိတၢ်ဆၢကတီၢ်လၢအနီၢ်ဆံးခါဒီး တုၤလၢဒိၣ်ထီၣ်တစုမ့ၢ်တန့ၢ်ဘၣ်န့ၣ် ကကဲထီၣ်ဝဲဒၣ် အဝဲတၢ်လီၤသးဘၣ်ဒိလၢပဂီၢ်လီၤမ့ၢ်နီၤ. ဒီးလၢမဟါကတလါ ပသရၣ် အဝဲ မိၢ်မုၢ်နံၤအလါန့ၣ်မ့ၢ်နီၤ ပသရၣ်သးဝံၣ်ဝဲဒၣ် မိၢ်မိၢ်ဧၢ တၢ်ခံလံၤ ဟဲမံနီၤလၢယကပၤ ဖိမုၣ်ယါ မၤမံယၤလၢနစုလိၤ နမ့ၢ်တတဲန့ၢ်ယၤတၢ်သ့ၣ်တဖၣ် ယကသးဒိၣ်ထီၣ်ဒီးယကဟီထီၣ် မိၢ်မိၢ်ဧၢ တၢ်ခံလံၤ ဟဲမံနီၤလၢယကပၤ ဖိမုၣ်ယါ မၤမံယၤလၢနစုလိၤ. ဒီးပမ့ၢ်ကနၣ်က့ၤတၢ်သးဝံၣ်တဖျၢၣ်န့ၣ်န့ၣ် အလီၤဂာ်ဒ်သိးဒီး ဖိတဂၤက့ၣ်လၢအလိၤမ့ၢ်ဧါ, ဖိတဂၤက့ၣ်လၢအမိၢ်အလိၤ. ဘၣ်ဆၣ်သနာ်က့ ပမ့ၢ်က့ၤကွၢ်ဒၣ်က့ၤ the depth of it မ့ၢ်နီၤ လၢအဝဲအယိာ်အကပၤန့ၣ်န့ၣ် ဖိတဂၤအံၤန့ၣ် အဃ့တၢ်ဆၢကတီၢ်လၢအမိၢ်အိၣ်လီၤ. The child is asking for quality time from their mom, right? အဃ့တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢအမိၢ်ကဟ့ၣ်အီၤမ့ၢ်နီၤ, သးလီတၢ်လၢအမိၢ်ကဟဲပူၤန့ၢ်ပူၤဂဲၤအီၤနီၤ, သးဝံၣ်တၢ်လၢအဂီၢ် တဲန့ၢ်အီၤတၢ်ဃဲၤပူၤသ့ၣ်တဖၣ်န့ၣ်မ့ၢ်နီၤ. ဒီးတုၤမ့ၢ်ပဖိသ့ၣ်တဖၣ်န့ၣ် မ့ၢ်ဃ့ပတၢ်ဆၢကတီၢ်ဒ်န့ၣ်ဒံးအဃိသတးန့ၣ်မ့ၢ်နီၤ, ပကဘၣ်ဟ့ၣ်အဝဲသ့ၣ်ပှဲၤပှဲၤဒုးအသးမံတစုလီၤမ့ၢ်နီၤ. ဒီး ပကထံၣ်ဘၣ်လၢကီၢ်အမဲရကၤအပူၤန့ၣ် မိၢ်ပၢ်ကိးဒံနီၢ်ဂၤဒဲး ဘၣ်ဖံးတၢ်မၤတၢ်မ့ၢ်နီၤ, ဒ်သိးဒီးကလုၢ်အီၣ်သးသမူမူမ့ၢ်ဂ့ၤ, လုၢ်အီၣ်အဖိအလံၤမ့ၢ်ဂ့ၤန့ၣ် ဘၣ်ဖံးတၢ်မၤတၢ်ကိးဂၤဒဲးလီၤ. ဒီးကလီၤဘှံးလီၤတီၤဝဲဒၣ်. ဘၣ်ဆၣ်သနာ်က့ ပမ့ၢ်လီၤဘှံးလီၤတီၤထဲလဲၣ်ထဲလဲၣ်သနာ်က့ တုၤမ့ၢ်ပဟဲက့ၤတုၤလၢဟံၣ်လီၤဒ်န့ၣ် ပကြၢးဟ့ၣ်တၢ်ဆၢကတီၢ်လၢပဖိအအိၣ်မ့ၢ်နီၤ, ပကဟ့ၣ်တၢ်ဆၢကတီၢ်လၢ ပအီၣ်ဂီၤခီတၢ်အီၣ်ဒ်သိးသိးမ့ၢ်ဂ့ၤ, အီၣ်မုၢ်ထူၣ်တၢ်အီၣ်ဒ်သိးသိးမ့ၢ်ဂ့ၤ, အီၣ်ဟါခီတၢ်အီၣ်ဒ်သိးသိးမ့ၢ်ဂ့ၤသ့ၣ်သ့ၣ်, အဒီးလိာ်ခိၣ်လိာ်ကွဲဒ်သိးသိးသ့ၣ်သ့ၣ်နီၤ, ပမံပဂဲၤသ့ၣ်သ့ၣ်နီၤ, ဘူၣ်ထီၣ်ဘါယွၤဒ်သိးသိး ဘူၣ်ထီၣ်ဘါယွၤဒ်သိးသိးသ့ၣ်သ့ၣ်. အဃိသတးန့ၣ် ပမ့ၢ်ဟ့ၣ်ပဖိတၢ်ဆၢကတီၢ် တၢ်ဆၢကတီၢ်ဒ်န့ၣ်မးဒီး အဝဲသ့ၣ်ဝဲဒၣ်ကမၤလိန့ၢ်တၢ်လၢ အဝဲသ့ၣ်ကမၤလိန့ၢ်တၢ်ဒီးကတိၢ်န့ၢ်တၢ်လၢမိၢ်ပၢ်သ့ၣ်တဖၣ်အအိၣ်မ့ၢ်နီၤ. ဒီးပဟ့ၣ်အီၤတၢ်ဆၢကတီၢ်ဒ်န့ၣ်မ့ၢ်တသ့ဘၣ်ဒ်န့ၣ် အဝဲသ့ၣ်ကမၤလိန့ၢ်တၢ်ဖဲလဲၣ်, အဝဲသ့ၣ်ကမၤလိန့ၢ်တၢ်လၢတၢ်ချၢ, အဝဲသ့ၣ်ကမၤလိန့ၢ်တၢ်လၢ social media အပူၤ, ဒီးအဝဲသ့ၣ်ကမၤလိန့ၢ်တၢ်လၢ အသမူသကိးအအိၣ်လၢတဂ့ၤဘၣ်သ့ၣ်သ့ၣ်မ့ၢ်နီၤ. ဒီးတၢ်သ့ၣ်တဖၣ်န့ၣ် အဝဲသ့ၣ်မ့ၢ်မၤလိန့ၢ်ဝဲဒၣ်ဒီး အဝဲ ကျဲလၢ မိၢ်ပၢ်မ့ၢ်တဆှၢအီၤမ့ၢ်တအိၣ်ဘၣ်ဒ်န့ၣ် ကဲထီၣ်တၢ်က့ၤတၢ်ကီတၢ်ခဲလၢအဝဲသ့ၣ်အတၢ်ဒိၣ်ထီၣ်တစုအဂီၢ်သ့ဝဲဒၣ်. အဃိသတးန့ၣ် ကြၢးလၢ ဂ့ၤဝဲဒၣ်လၢမိၢ်ပၢ်သ့ၣ်တဖၣ်ကဟ့ၣ်ဝဲဒၣ်အဖိသ့ၣ်တဖၣ်လၢ quality time လၢတၢ်ဆၢကတီၢ်န့ၣ်လီၤ. ဒီးအဝဲ ယဆိကမိၣ်မိၢ်ပၢ်တနီၤနီၤန့ၣ် အဝဲကတဲအဖိက့နီၤ, ယမိၢ်ယပၢ်တဲယၤတဘျီတခီၣ်န့ၣ်တဲ ဒီးပကွၢ်သုမးတဘျဲဒံးဘၣ်မ့ၢ်နီၤ, ပကွၢ်သုမးတဘျဲဒံးဘၣ်. အခီပညီဒ်န့ၣ် တၢ်ဆၢကတီၢ်လၢမိၢ်ပၢ်ကဒိးန့ၢ်ဘၣ်လၢကလုၢ်ဒိၣ်ထီၣ်ဖိလၢက့ၤထွဲကွၢ်ထွဲဖိန့ၣ် အိၣ်ဒၣ်ထဲတကၠိၢ်ဖိလီၤ. ထဲတကၠိၢ်ဖိလီၤ. အဃိသတးန့ၣ် အရ့ဒိၣ်လၢပကဲထီၣ်မိၢ်ပၢ်သ့ၣ်တဖၣ် ပကပာ်သူၣ်ပာ်သးဒီးပလီၢ်ပဒီပသးဒီး ပဟ့ၣ်ဆၢဟ့ၣ်ကတီၢ်လၢပဖိ တုၤပဖိသ့ၣ်တဖၣ်အသးကမံလၢပတၢ်ဟ့ၣ်တၢ်ဆၢကတီၢ်အံၤအဃိန့ၣ်လီၤ. ဒီးကျဲခံမံၤတမံၤလၢပကမၤလိအီၤန့ၣ် ကဲဝဲဒၣ် Give your children the knowledge of Jesus, give your children the knowledge of God. ဟ့ၣ်အီၤလၢယ့ၣ်ၡူး, ဟ့ၣ်အီၤလၢထူကလုၢ်, ထူကျဲယွၤအကျဲမ့ၢ်နီၤ. အ့းဖ့းစူး အဆၢဒိၣ် 6 အဆၢဖိ 4 စံးဝဲဒၣ်, ပၢ်သ့ၣ်ဧၢ, မၤဒိၣ်ထီၣ်သုဖိတဖၣ်အသးတဂ့ၤ, မ့မ့ၢ်လုၢ်အီၣ်အီၤလၢကစၢ်အတၢ်သိၣ်တၢ်သီ ဒီးအတၢ်သိၣ်ဃီၣ်သီဃီၣ်အပူၤတက့ၢ်မ့ၢ်နီၤ. တၢ်ဟ့ၣ်ဖိလံၤလၢကစၢ်တၢ်သိၣ်တၢ်သီ, ကစၢ်ယွၤအတၢ်သိၣ်ဃီၣ်သီဃီၣ်န့ၣ်, ဒီးတၢ်ဟ့ၣ်ဖိလံၤလၢယ့ၣ်ၡူးတၢ်အဲၣ်န့ၣ် မ့ၢ်တၢ်ဟ့ၣ်အရ့ဒိၣ်ကတၢၢ်, အဂ့ၤဒိၣ်ကတၢၢ်လၢဟီၣ်ခိၣ်ချၢ, အဂ့ၤဒိၣ်န့ၢ်ကတၢၢ်, အဂ့ၤဒိၣ်န့ၢ်ဒံးတၢ်ဟ့ၣ်လၢအဂုၤအဂၤသ့ၣ်တဖၣ်န့ၣ် ပဝဲဒၣ်မိၢ်ပၢ်သ့ၣ်တဖၣ်ပသ့ၣ်ညါသ့မ့ၢ်နီၤ. ဒီးပမ့ၢ်ကွၢ်က့ၤဖဲ 2 တံၤမသ့း အဆၢဒိၣ် 3 အဆၢဖိ 15 အပူၤန့ၣ် ပာ်ဖျါထီၣ်ဝဲဒၣ် အဝဲစီၤတံၤမသ့းန့ၣ် ဘၣ်တၢ်လုၢ်ဒိၣ်ထီၣ်အီၤလၢအမိၢ်ဒီးအပၢ်, အမိၢ်ဒီးအဖံမ့ၢ်နီၤ. အမိၢ်ဒီးအဖံန့ၣ် ဆှၢအီၤလၢထူကလုၢ်ယွၤအကထါ, ဒ ဒီးအဝဲန့ၣ်ဒိၣ်ထီၣ်ဘၣ်လၢထူကျိယွၤကဆါအကျဲဒီးသ့ၣ်ညါဘၣ်ဝဲဒၣ် အဝဲ ထူကျိယွၤကဆါအကျဲအဃိသတးန့ၣ် အကဲထီၣ်ဘၣ်ဒၣ် မုၢ်တနံၤပှၤလုၢ်ဒိၣ် ကဲထီၣ်ဒၣ်ပှၤလုၢ်ဒိၣ်ပှ့ၤဒိၣ်န့ၣ် ပထံၣ်ဘၣ်ဒၣ်လၢလံာ်စီဆှံပူၤသ့န့ၣ်လီၤမ့ၢ်နီၤ. ဒီး ပမ့ၢ်ကွၢ်က့ၤလၢ ခ့ခါဆၢကတီၢ်ခါဟီဒီးလၢပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် အဝဲသ့ၣ်မၤကွၢ်တၢ်မုာ်မ့ၢ်နီၤ. They like to conduct experiment. အဝဲသ့ၣ်မၤကွၢ်တၢ်ဒ်သိးဒီးအဆၢကဖျါထီၣ်ကလဲၣ်. ဒီးပှၤကူၣ်ဘၣ်ကူၣ်သ့တဒူၣ်န့ၣ် အဝဲသ့ၣ်မၤကွၢ်ဝဲဒၣ်ဖိသၣ်ခံဖုမ့ၢ်နီၤ. ဖိသၣ်တတၢတဖုန့ၣ် စးထီၣ်လၢအအိၣ်ဖျဲၣ်ဒီးတုၤလီၤလၢ 10 ကီးနံၣ် တုၤထီၣ်လၢအဖျိ high school ဆၢကတီၢ်ခါန့ၣ် အဝဲ တဒုးသ့ၣ်ညါဝဲဒၣ်ထူကျိယွၤကဆါတဆၢ အဝဲသ့ၣ်လၢထူကျိယွၤကဆါ နီတနံၤဘၣ်. ဒီးဖိသၣ်လၢခံဖုတဖုန့ၣ် စးထီၣ်လၢအိၣ်ဖျဲၣ်ဒီးတုၤလီၤလၢ 10 ကီးနံၣ်န့ၣ် အဝဲဒုး သိၣ်လိသီလိတၢ်ကစၢ်ယွၤကလုၢ်ကထါ ဒုးသ့ၣ်ညါဒၣ်ထူကျိယွၤကဆါအကျဲ ဒီးတုၤလၢအဝဲသ့ၣ်ကဖျိထီၣ် high school ဆၢကတီၢ်ကမၤနၢၤတၢ်ဆၢကတီၢ်န့ၣ် ပမ့ၢ်ကွၢ်က့ၤလၢတတၢတဖုလၢတဒိးန့ၢ်ဘၣ်ကစၢ်ကလုၢ်ကထါ နီတဘျီဘၣ်န့ၣ် အဝဲသ့ၣ်အတၢ်မၤနၢၤန့ၣ် အမျးကယၤအိၣ်ထဲ 19 မျးကယၤလီၤ. ဘၣ်ဆၣ်သနာ်က့ ဖိသၣ်လၢခံဖုတဖုလၢ အမၤလိန့ၢ်ဘၣ်ထူကျိယွၤကဆါအကျဲ စးထီၣ်လၢအိၣ်ဖျဲၣ်တုၤလၢ 10 ကီးနံၣ်န့ၣ် အဝဲသ့ၣ်တၢ်မၤနၢၤလၢမၤနၢၤတၢ်န့ၣ် အိၣ်ဝဲဒၣ် 91 မျးကယၤ so 91% success rate မ့ၢ်နီၤ. အဃိသတးန့ၣ် တၢ်ဆၢပာ်ဖျါထီၣ်ဝဲဒၣ်လၢပဖိန့ၣ် ပမ့ၢ်ဟ့ၣ်အီၤလၢထူကျိယွၤကဆါ ဆှၢအီၤလၢထူကျိယွၤအကျဲန့ၣ် အတၢ်မၤနၢၤအမျးကယၤန့ၣ် အတၢ်မၤနၢၤအမျးကယၤလၢအတၢ်အိၣ်မူပူၤန့ၣ် ကအါန့ၢ်ဝဲဒၣ် ကအါဝဲဒၣ်လၢအဝဲသ့ၣ်အဂီၢ်န့ၣ်လီၤ. ဒီးအကျဲသၢဘိတဘိဟီဒုန့ၣ် စံးဘၣ်ဝဲဒၣ်လၢ praise and encourage your children မ့ၢ်နီၤ. စံးထီၣ်ပတြၢၤအီၤဒီးဟ့ၣ်ဂံၢ်ဟ့ၣ်ဘါအီၤ, စံးထီၣ်ပတြၢၤအီၤဒီးဟ့ၣ်ဂံၢ်ဟ့ၣ်ဘါအီၤ. တၢ်ဒိတခါဒၣ် ပၢ်တဂၤန့ၣ် အမၤကွၢ်အဖိမ့ၢ်နီၤ, မၤကွၢ်အဖိ, အဖိန့ၣ်အိၣ် 3 နံၣ်လီၤ. အမၢဝဲဒၣ်အဖိန့ၣ် လဲၤဟံးန့ၢ်လၢၢ်တဖျၢၣ်မ့ၢ်နီၤ, အမၢအဖိခွါလဲၤဟံးန့ၢ်လၢၢ်တဖျၢၣ်, လီၤန့ၣ် အဖိန့ၣ်လဲၤဟံးန့ၢ် အဖိဟဲက့ၤဟ့ၣ်အီၤ, ဖိဟဲက့ၤဟ့ၣ်အီၤလီၤန့ၣ် အဝဲစံးပတြၢၤဖိခွါညါနီၤ, တဲဒၣ် ယဖိခွါန့ၣ်ဖျဲး, ယဖိခွါန့ၣ်နၢ်လိၤ, ယဖိခွါန့ၣ် နၢ်ပၢၢ်တၢ်သ့ မၤတၢ်သ့ဒ်အံၤဒ်နုၤလီၤန့ၣ် အဝဲဟ့ၣ်ဂံၢ်ဟ့ၣ်ဘါအဖိလၢ ကလဲၤဟံးကဒီးလၢၢ်လၢသီတဖျၢၣ်ဘၣ်ဒီး ဟ့ၣ်ဂံၢ်ဟ့ၣ်ဘါဖိအီၤ, နမၤတၢ်တခါန့ၣ်သ့လံဝဲ နဟံးကဒီးခံဖျၢၣ်တဖျၢၣ်, ဒီးဖိန့ၣ်လဲၤဟံးကဒီးခံဖျၢၣ်တဖျၢၣ်ဒီး ဖိန့ၣ်ဟဲက့ၤကၠီၤလၢ အအိၣ်ဒီး အဖိဟဲက့ၤကၠီၤလၢအအိၣ်လီၤန့ၣ် အဝဲဒဲန့ၢ်အဖိစုမ့ၢ်နီၤ, ပတြၢၤအဖိ, ဖိခွါ, ယဖိခွါနၢ်လိၤ, ယဖိခွါဖျဲး, ယဖိခွါမၤတၢ်သ့ဒ်အံၤဒ်နုၤမ့ၢ်နီၤ, ဘၣ်ဒီးအဝဲဟ့ၣ်ဂံၢ်ဟ့ၣ်ဘါအဖိဒီး အသၢဝီတဝီဒီးတဲ နလဲၤဟံးန့ၢ်ကဒီးလၢၢ်လၢသီတဖျၢၣ်န့ၣ် လဲၤဟံးကန့ၢ်ဒၣ်ဧါ, ယနာ်လၢနလဲၤဟံးကန့ၢ်ယၤန့ၣ်မ့ၢ်, ဘၣ်ဒီးအဖိန့ၣ်လဲၤဟံးဒီးအဖိန့ၣ်ဟဲက့ၤကၠီၤဒၣ်လၢအအိၣ်, ဘၣ်ဒီးန့ၣ် အဖိဟဲက့ၤကၠီၤလၢအအိၣ်ဝံၤလီၤန့ၣ် အဝဲကၠီၤထီၣ်အဖိမ့ၢ်နီၤ, အဝဲပတြၢၤအဖိ တဲန့ၢ်အဖိ ယဖိခွါဖျဲးညါ, ယဖိခွါနၢ်လိၤ, ယဖိခွါနီၤ မၤတၢ်သ့ဘၣ်ဒီးန့ၣ် အဲၣ်ဂၤဖီၣ်ဟုနၢမူဝဲဒၣ် အဖိခွါန့ၣ်, ဖိခွါန့ၣ်အဃိသတးဒီး ဖိခွါန့ၣ်ကဲထီၣ်ဝဲဒၣ်တၢ်သူၣ်မံသးမုာ်လၢဖိခွါအဂီၢ်န့ၣ်လီၤ. ပှၤကူၣ်ဘၣ်ကူၣ်သ့လၢအနၢ်ပၢၢ်ယွၤဂ့ၢ်ပီညါသ့ၣ်တဖၣ်တဲဝဲဒၣ် ဖိသၣ်တဖၣ်န့ၣ် ဖဲနၢ်ဟူလၢပပတြၢၤအီၤ ဒီးဖဲနၢ်ဟူလၢပှၤတဲအီၤလၢဖျဲးန့ၣ် အဝဲသ့ၣ်န့ၣ် ဘၣ်သူၣ်ဘၣ်သးဝဲဒၣ်ဒီး အဝဲသ့ၣ်အဲၣ်ဒိးအိၣ်မူထီၣ်ဘးဒ်သိးဒီးအဝဲ ဒ်သိးဒီးပှၤတဲလၢအဖျဲးအသိးထီဘိန့ၣ်လီၤမ့ၢ်နီၤ. ဒီးမိၢ်ပၢ်သ့ၣ်တဖၣ်လၢအဟ့ၣ်ဂံၢ်ဟ့ၣ်ဘါဒီးစံးထီၣ်ပတြၢၤအဖိန့ၣ် ဟ့ၣ်ဖိလၢတၢ်သ့ၣ်ညါ ဒီးတၢ်ဂုာ်ကျဲးစၢးအါထီၣ် ဒီးဆှၢဖိလံၤဆူတၢ်မၤနၢၤအကျဲန့ၣ်လီၤ. ဒီးတၢ်ကတိၤလၢခံစံးဘၣ်ပှၤန့ၣ် ပဖိသ့ၣ်တဖၣ်အတၢ်ဒိၣ်ထီၣ်ထီထီၣ်အတၢ်အိၣ်မူကျဲန့ၣ် လီၤဂာ်ဒ်သိးဒီး ကၠးခိဝါဝါဖိတဘ့ၣ်မ့ၢ်နီၤ. ကၠးခိဝါဝါဖိတဘ့ၣ်မ့ၢ်နီၤ. ပမ့ၢ်ကွၢ်က့ၤကၠးခိဝါဝါတဘ့ၣ်န့ၣ် တၢ်လၢပကကွဲးလီၤမနုၤလဲၣ်, ပကကွဲးတမံၤတမံၤန့ၣ် တၢ်လၢပကွဲးလီၤန့ၣ် အိၣ်တ့ၢ်က့ၤ, တၢ်လၢပကစွဲတမံၤဂ့ၤတမံၤဂ့ၤန့ၣ် တၢ်လၢတၢ်ဂီၤလၢပစွဲန့ၣ် အိၣ်တ့ၢ်က့ၤလၢအလိၤအဃိသတးန့ၣ် ပကဆိကမိၣ်က့ၤဒၣ်နီၤ ပဖိပလံၤန့ၣ် ပကကွဲးလၢမတၤဒ်လဲၣ်, ပကစွဲန့ၢ်အီၤလၢမတၤဒ်လဲၣ်န့ၣ် မိၢ်ပၢ်သ့ၣ်တဖၣ်ကပာ်သူၣ်ပာ်သးမ့ၢ်နီၤ. ဒီးအဂၤတမံၤန့ၣ် ပမ့ၢ်သူၣ်လီၤဒၣ်သ့ၣ်ဖိတထူၣ်မ့ၢ်နီၤ, မုၢ်တနံၤပဆၢမုၢ်လၢ်လၢ ကဖီထီၣ်ဖးထီၣ်သၣ်ထီၣ်န့ၣ် သ့ၣ်ဖိတထူၣ်န့ၣ် ကလိၣ်ဘၣ်ဝဲဒၣ်ဟီၣ်ခိၣ်ညၣ်ထဲလဲၣ်အဂ့ၢ်, မ့ၢ်ဧါ, ပဘၣ်သူၣ်လီၤလၢဟီၣ်ခိၣ်ညၣ်ထဲလဲၣ်အဂ့ၢ်, ဘၣ်ဒီးကဘၣ်လူန့ၢ်အီၤထံလၢအဝဲအကြၢးဘၣ်, ဘၣ်ဒီးအဝဲကဘၣ်ဒိးန့ၢ်ဘၣ်ဝဲဒၣ်မုၢ်တၢ်ကပီၤလၢအကြၢးဘၣ်စ့ၢ်ကီး. တၢ်သ့ၣ်တဖၣ်န့ၣ် မ့ၢ်အိၣ်ဝဲဒၣ်ခဲလၢာ်မးဒီး သ့ၣ်တထူၣ်န့ၣ် ဒိၣ်ထီၣ်ထီထီၣ်ဝဲဒၣ်သ့, ဒိၣ်ထီၣ်ထီထီၣ်ဝဲဒၣ်သ့ဒီး ကဘိၣ်ထီၣ်ဖးထီၣ်ကဖီထီၣ်ဒီးကသၣ်ထီၣ်ဝဲဒၣ် အဃိသတးန့ၣ် ဒ်ပဖိသ့ၣ်တဖၣ် အဝဲကပဲာ်ထံနီၤဖးတၢ်ဂ့ၤဒီးတၢ်အၢကသ့အဂီၢ်န့ၣ် ပကဟ့ၣ်အီၤလၢပတၢ်ဆၢကတီၢ်, ပကဟ့ၣ်အီၤလၢပတၢ်ရ့လိာ်မုာ်လိာ်. ဒီးဒ်သိးဒီးပဖိသ့ၣ်တဖၣ် ကသ့ၣ်ညါထူကျဲယွၤထွဲ, ကသ့ၣ်နီၣ်ဘၣ်ကစၢ်အကလုၢ်ကထါ ဒီးကသ့ၣ်နီၣ်စံးဘျုးယွၤလၢအတၢ်အိၣ်မူပူၤ ဒီးပာ်ဒိၣ်ယွၤလၢအတၢ်အိၣ်မူပူၤန့ၣ် ပကဟ့ၣ်အီၤလၢယ့ၣ်ၡူး, ပကဟ့ၣ်အီၤလၢထူကျဲယွၤကထါ, ဒီးဒ်သိးဒီးပဖိသ့ၣ်တဖၣ်ကဂုာ်ကျဲးစၢးတၢ်လၢအတၢ်အိၣ်မူအပူၤကသ့ကန့ၢ်အဂီၢ်န့ၣ် ပကဟ့ၣ်အီၤလၢတၢ်စံးပတြၢၤ ဒီးတၢ်ဟ့ၣ်ဂံၢ်ဟ့ၣ်ဘါန့ၣ်လီၤ. ဒ်န့ၣ်မးဒီးပဖိသ့ၣ်တဖၣ်န့ၣ် ကဒိၣ်ထီၣ်ထီထီၣ်ဒီးကကဲပှၤလၢမၤနၢၤတၢ်လၢနီၢ်ခိ ဒီးနီၢ်သးခ့ခီယၢ်ပာ်သ့ဝဲဒၣ်န့ၣ်လီၤ. မ်ကစၢ်ကဆိၣ်ဂ့ၤဘၣ်က့ၤကလုၢ်ကထါဒီးပှၤဒိကနၣ်တၢ် ကစၢ်ယွၤအပှၤဘီမုၢ်ကိးဒံနီၢ်ဒဲးန့ၣ်တက့ၢ်. ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီးဖိဒံဖိသၣ် လီၢ်ခိၣ်ဒီတဘ့ၣ်ညါ, မ်သုကဒိၣ်ထီၣ်ထီထီၣ် ကကူၣ်ဘၣ်ကူၣ်သ့ ကပှဲၤဒီးတၢ်ဂံၢ်တၢ်ဘါထီဘိတဘိယူၢ်ဃီန့ၣ် မ့ၢ်တၢ်ဆၢဂ့ၤဘၣ်သုကိးဒံနီၢ်ဂၤဒဲးလီၤ. တၢ်ဘျုး.